ကိးဂၤဒဲး, စံးဘျုးကစၢ်အဘျုးဖးဒိၣ်မး လၢအဝဲ ပဟဲတုၤဘၣ်ဖဲဖဲအံၤ, အပူၤကွံာ်တဘျီ ယဟဲလၢသရိာ်လၢအလီၢ်လံၤတဖျၢၣ်, ဒီးယဘါယွၤဝံၤဒီး ယဘၣ်က့ၤကရီလၢ church လၢဂၤတဖျၢၣ်, အဃိန့ၣ်ဒီး တဘျီညါအံၤန့ၣ် ယဟဲဘါယွၤမ့ၢ်ဝံၤဒီး ယတက့ၤလၢ church လၢအဂၤတဖျၢၣ်လၢၤဘၣ်. အဃိန့ၣ်ဒီး ဖဲသုကကွဲယၤလဲၤဟးဒီး ယကလဲၤဟးယဲလီၤ. စံးဘျုးက့ၤကစၢ်ယွၤဘျုးဖးဒိၣ်မးလီၤနီၤ. ပအိၣ်ဒီးပ pastor ဒီး leaders retreat မ့ၢ် အဝဲလၢပအိၣ်ဂၤ 70 ဘျဲၣ် 80 ဘျဲၣ်လၢပဟဲတဘျီညါအံၤ လၢတၢ်လီၢ်တကုၤစးဒၣ်, ဒီးဒ်န့ၣ်အသိးန့ၣ် အဝဲပရဲၣ်လီၤဝဲဒၣ်လၢပှၤကလဲၤဖဲန့ၣ် ဖဲန့ၣ် ဖဲန့ၣ်, ပှၤဝဲပှၤကလဲၤဖဲန့ၣ် ဖဲန့ၣ်အဃိဒီး ယတဲလၢယကလဲၤဟးလၢယပုၢ်သရၣ်အဒိၣ် church ဖဲအံၤမ့ၢ် ဒီးပှၤတဲပှၤ ခီဖျိလၢသုဟဲ retreat အဃိန့ၣ်ဒီး သုမ့ၢ်လဲၤန့ၣ် ဖဲလၢပှၤ အခီပညီန့ၣ် ပှၤမ့ၢ်မၢဒိကနၣ်တၢ်ဒီး သုဘၣ်ဒိကနၣ်တၢ်, ပှၤမ့ၢ်မၢသုတမံၤမံၤဒီး ဘၣ်သ့ၣ်သ့ၣ်ဒီး အဝဲသုကဘၣ်ဟ့ၣ်ခီဟ့ၣ်နီၤ ကစၢ်ယွၤအကလုၢ်ကထါဒ်န့ၣ်မ့ၢ်, အဃိဒီးဒ်လဲၣ်ဒ်လဲၣ်ဂ့ၤန့ၣ် အဝဲတနံၤညါအံၤန့ၣ် ယန့ၢ်ဘၣ်တၢ်ဆၢကတီၢ်လၢယပုၢ်သရၣ် သရၣ်ခံဂၤလၢပသ့ၣ်ညါလၢညါပအိၣ်လၢအိၣ်ပျၢ်တဂၤ, ဒ်န့ၣ်အသိးသရၣ်ပသ့ၣ်ညါအီၤအဃိဒီး စံးဘျုးက့ၤကစၢ်ယွၤအဘျုးဖးဒိၣ်မးလၢတနံၤညါအံၤလီၤ. အဝဲ တနွံညါအံၤန့ၣ်မ့ၢ်ဒၣ်သရၣ်ယူဒၤသၣ်မုၢ်နံၤအဃိန့ၣ်ဒီး ယအဲၣ်ဒိးတဲဘၣ်ဃးဒီးတၢ်သးခုကစီၣ်တစဲးဖိန့ၣ်လီၤ. ဒီးလံာ်စီဆှံမ့ၢ်ဝဲဒၣ်ဖဲလၢမၤတၢ် 1 အဆၢဖိ 8 န့ၣ်လီၤ. အဝဲအံၤန့ၣ် တဲဒၣ်ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိကမီၤ, ဒီးသုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ ပၢၢ်လၢဟီၣ်ခိၣ်အကတၢၢ်လီၤ. But you will receive power when the Holy Spirit comes on you. နကန့ၢ်ဘၣ် power ဖဲလၢသးစီဆှံဟဲလီၤလၢနလိၤလီၤ. အဃိန့ၣ်ဒီးသုကကဲထီၣ်ပှၤအုၣ်ယသးလီၤ. ပဝဲကိးနီၢ်ဂၤဒဲး ပကဘၣ်ကဲထီၣ်ကစၢ်ယွၤပှၤအုၣ်သး သ့ၣ်နီၣ်ထီၣ်က့ၤဖုသရၣ်ယူဒၤသၣ်, ဖဲကီး ဖိဒိၣ်မုၣ်သးဝံၣ်ဝဲဒၣ် သးပ့ၤနီၣ်တဂ့ၤ, သးပ့ၤနီၣ်တဂ့ၤ. တနံၤညါအံၤသ့ၣ်နီၣ်ထီၣ်က့ၤ အဝဲအတၢ်ကျဲးစၢးလၢကီၢ်ပယီၤပူၤဟဲလီၤဝဲဒၣ်, ဒီးဒ်န့ၣ်အသိးတ့ထီၣ်ဝဲဒၣ်အဒဲဖိ ဒီးဟ့ၣ်လီၤလံာ်က့ဖိသ့ၣ်တဖၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်လၢ ပှၤကသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်အကျိၤသ့ၣ်တဖၣ်, သနာ်က့ဒီးဂုာ်ကျဲးစၢးဝဲတဘျုးနံၣ်မးန့ၣ် ပှၤဘျၢထံ ကတံာ်တာ် ကလၢ 5 နံၣ် 6 နံၣ်ညါမး, ယဆိကမိၣ်သုမ့ၢ်ဖးကွၢ်သရၣ်ယူဒၤသၣ်အဂ့ၢ်န့ၣ် သုကထံၣ်ဘၣ်ဖဲဖဲန့ၣ် ပယီၤဘျၢထံအဆိကတၢၢ်တဂၤ, မ့မ့ၢ်လၢပဝဲပှၤကညီန့ၣ်မ့ၢ်ဒၣ် ပဖုကိၣ်သၣ်ဖၠူၣ်န့ၣ်လီၤ. အဃိဒီးတနံၤညါအံၤန့ၣ် သုကကဲထီၣ်ယပှၤအုၣ်အသးတဲဒၣ်, သုကကဲထီၣ်ယပှၤ my, သုကကဲထီၣ်ယပှၤအုၣ်အသးန့ၣ်လီၤ. ဒီးတနံၤညါအံၤန့ၣ် ပကလဲၤလၢ slide ဆူမဲာ်ညါတဘ့ၣ်န့ၣ်, အဝဲအံၤန့ၣ် ကစၢ်ယ့ၣ်ၡူးခရံာ်တချုးက့ၤထီၣ်ဒံးဘၣ်န့ၣ် အဝဲအဟ့ၣ်ဝဲဒၣ် အဝဲအပှၤပိာ်အခံ followers a mission, တၢ်ဖံးတၢ်မၤတခါ, ခီပညီန့ၣ်န့ၣ် ဖဲယတချုးက့ၤထီၣ်ဘၣ် ဒီးယက့ၤထီၣ်မ့ၢ်ဝံၤန့ၣ် နကဘၣ်မၤတၢ်ဝဲအံၤ နကဘၣ်မၤတၢ်ဝဲ နကဘၣ်မၤတၢ်ဝဲ ဘၣ်မၤတၢ်ဝဲ ဟ့ၣ်ပဝဲပှၤလၢအပိာ်ကစၢ်ယ့ၣ်ၡူးခရံာ်အခံ ဒီးဟ့ၣ်ပဝဲတၢ်အိၣ်ဖှိၣ်သ့ၣ်တဖၣ် လၢပကဘၣ်မၤထွဲန့ၣ်လီၤ. ဒီးဒ်န့ၣ်အသိးန့ၣ် အဝဲတဲဝဲဒၣ်ဒ် သုကကဲထီၣ်ယပှၤအုၣ်အသးန့ၣ်လီၤ. သုကကဲထီၣ်ယပှၤအုၣ်အသးန့ၣ်လီၤ. ဒီးစးထီၣ်ဖဲလဲၣ်, စးထီၣ်လၢယရူၤၡလ့ၣ် ဖဲနအိၣ်အလီၢ်န့ၣ်, စးထီၣ်လၢယရူၤၡလ့ၣ် ဖဲနအိၣ်အလီၢ်. ဒီးဒ်န့ၣ်အသိးန့ၣ်န့ၣ် ဆူမဲာ်ညါတတီၤန့ၣ် Judea ဒီး Samaria, ဆူမဲာ်ညါတတီၤ people near me but different from me, အအိၣ်ဘူးဒီးယၤလီၤ, သနာ်က့ဒီးလီၤဆီဝဲဒၣ်. အဃိန့ၣ်ဒီး step by step mission ဝဲအံၤန့ၣ် အဝဲတၢ်သးခုကစီၣ်ဝဲန့ၣ် တဆီဘၣ်တဆီ, ယရူၤၡလ့ၣ်, ထီၣ်ဒီးဆူမဲာ်ညါ Judea, Samaria, ယူဒၤ ၡၤမရံ, ဒီးဆူမဲာ်ညါန့ၣ် တဲဒၣ်ပၢၢ်လၢဟီၣ်ခိၣ်အကတၢၢ်လီၤ, end of the earth, လၢဟီၣ်ခိၣ်အကတၢၢ်န့ၣ်လီၤ. အဃိန့ၣ်ဒီး တနံၤညါအံၤသ့ၣ်နီၣ်ထီၣ်က့ၤ ဖုသရၣ်ယူဒၤသၣ်, ဒီးဒ်န့ၣ်သ့ၣ်နီၣ်ထီၣ်က့ၤ ဖုကိၣ်သၣ်ဖၠူၣ် မၤတၢ်သးခုကစီၣ် တဆီဘၣ်တဆီ တဆီဘၣ်တဆီ တုၤလၢပဝဲပှၤကညီဖိသ့ၣ်တဖၣ်အကျါ, အဝဲအံၤမ့ၢ်ဒၣ်တၢ်သးခုဖးဒိၣ်လၢပဝဲကိးနီၢ်ဂၤဒဲးအဂီၢ်န့ၣ်လီၤ. အဃိန့ၣ်ဒီး ဖဲလၢမၤတၢ် 1 အဆၢဖိ 8 န့ၣ် happening today, တနံၤညါအံၤတၢ်မၤအသး, ဒီးတနံၤညါအံၤတၢ်မၤအသး လၢပဝဲသ့ၣ်တဖၣ်အကျါ လၢပကဘၣ်မၤတၢ်သးခုကစီၣ်, လၢပကကဲထီၣ်တၢ်သးခုကစီၣ်လၢပှၤဂၤအဂီၢ်န့ၣ်လီၤ. တနံၤတနံၤအတီၢ်ပူၤ, တနွံတနွံအတီၢ်ပူၤန့ၣ် ဖုသရၣ်ဒိၣ်ယူဒၤသၣ်တ့ထီၣ်ဒီးအဒဲ ဟ့ၣ်ခီဟ့ၣ်နီၤ ကစၢ်ယ့ၣ်ၡူးခရံာ်အဂ့ၢ်, မၤလိပှၤကျိၤပှၤကျး, တဲကစၢ်ယ့ၣ်ၡူးခရံာ်အဂ့ၢ် ဒီးဟ့ၣ်လီၤဝ့ၤစၢ် ဒ်န့ၣ်အသိးဒီး ပှၤကသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်, တနံၤပှၤတသ့ၣ်ညါဒံးဘၣ်, ခံနံၤပှၤတ convert လၢ Christian ဒံးဘၣ်, ခရံာ်ဖိဒံးဘၣ်, မၤဝဲတနံၤဘၣ်တနံၤ တနံၤဘၣ်တနံၤ အတၢ်ဂုာ်ကျဲးစၢးသ့ၣ်တဖၣ်အံၤ သုဆိကမိၣ်ကလီၤဘှံးလီၤတီၤဆံးဒိၣ်လဲၣ်. သနာ်က့ဒီးတတူၢ်ဃာ်ဘၣ်. တၢ်ဝဲအံၤတဘၣ်သးပ့ၤနီၣ်တဂ့ၤ, တတူၢ်ဃာ်ဝဲဘၣ်. ဒီးတုၤလၢမၤနီဘျၢထံမ့ၢ်ဝံၤဒီးန့ၣ် အဝဲလၢပဝဲပှၤကညီန့ၣ် လၢသရၣ်ယူဒၤသၣ်, sorry, ဖုကိၣ်သၣ်ဖၠူၣ်အဆိကတၢၢ်န့ၣ်လီၤ. အဃိန့ၣ်ဒီး ဆူမဲာ်ညါတဘ့ၣ်န့ၣ်န့ၣ် ပကကွၢ်စၢ်ဝဲလၢ အဝဲ တၢ်လၢပကအုၣ်ပသးန့ၣ်န့ၣ် မ့ၢ်တၢ်လၢ Bible န့ၣ် အရ့ဒိၣ်ကတၢၢ်လီၤ. လံာ်စီဆှံန့ၣ် မ့ၢ်တၢ်လၢအရ့ဒိၣ်ကတၢၢ်. အဃိဒီးယတဲညီနုၢ်ဒ်အံၤ, ကစၢ်ယွၤကလုၢ်ကထါပမ့ၢ်ဖးန့ၣ် ပဘၣ်ဆိၣ်ဂ့ၤ, ကစၢ်ယွၤကလုၢ်ကထါပမ့ၢ်ကနၣ်န့ၣ် ပဘၣ်ဆိၣ်ဂ့ၤ, ကစၢ်ယွၤကလုၢ်ကထါပမ့ၢ်တဲန့ၣ် ပဘၣ်ဆိၣ်ဂ့ၤလီၤ. အဃိဒီးတနွံတနွံညါအံၤအတီၢ်ပူၤ, တလါညါအံၤတလါညါအံၤအတီၢ်ပူၤန့ၣ် နမၤအီၤပှဲၤခါလဲၣ်. နဖး နဘၣ်ဆိၣ်ဂ့ၤ, နတဲ လၢနဖးအဂ့ၢ်န့ၣ် နဘၣ်ဆိၣ်ဂ့ၤ, ဒီးနကနၢ်ဟူအီၤ နဘၣ်ဆိၣ်ဂ့ၤန့ၣ်လီၤ. အဃိန့ၣ်ဒီး အဝဲ base အသး အ foundation န့ၣ် လၢနကဘၣ်သ့ၣ်ညါကစၢ်ယွၤကလုၢ်ကထါ လီၤတံၢ်လီၤဆဲးလၢနတၢ်အိၣ်မူတၢ်လဲၤခီဖျိအပူၤလီၤ. နသ့ၣ်ညါကစၢ်ယွၤကလုၢ်ကထါလံ, နကသ့အုၣ်သးလၢပှၤဂၤလီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်မတဂၤလဲၣ်, တမ့ၢ်ဧါ. ပဝဲသ့ၣ်တဖၣ်ခဲလၢာ် ပကသ့အုၣ်သး, ဒီးဒ်န့ၣ်အသိးန့ၣ် ပကသ့အုၣ်သးပှၤလၢ neighbor လၢပှၤလၢပဟံၣ်ခိၣ်ဟံၣ်ဃၢၤ, ပှၤလၢပဟံၣ်ခိၣ်ဟံၣ်ဃၢၤ, ဒီးပကတဲတၢ်သးခုကစီၣ်, ဒီးဒ်န့ၣ်အသိးန့ၣ် ပကဒုးထူၣ်ဖျဲးထီၣ်က့ၤအဝဲသ့ၣ် freedom တၢ်သဘျ့, ဒီးပကဟ့ၣ်အဝဲသ့ၣ်လၢမနုၤလဲၣ်န့ၣ် တၢ်ကဟုကယာ်န့ၣ်လီၤ. သရၣ်တဂၤတဲဝဲဒၣ်ဒ်အံၤ, လၢသး neighbor ဟံၣ်ကပၤန့ၣ်န့ၣ် လၢ backyard န့ၣ်န့ၣ် သးမၤအီၣ်ဝဲဒၣ် barbecue လီၤ. သးမၤအီၣ် barbecue တဘျီဘၣ်တဘျီသးကွဲ, တဘျီဘၣ်တဘျီသးကွဲဒီးပှၤဟဲအီၣ်, ဟံၣ်လၢဃၢၤဝဲန့ၣ် အ neighbor ဝဲန့ၣ် ဟဲအီၣ်, ဒီးလၢခံန့ၣ်န့ၣ် တဲဝဲဒၣ် ကဲထီၣ်က့ၤပှၤစူၢ်က့ၤနာ်က့ၤတၢ်လီၤ. အဝဲန့ၣ်န့ၣ်မ့ၢ်ဒၣ် ဟဲခီဖျိလၢတၢ်ဖးကစၢ်ယွၤကလုၢ်ကထါ, သူၣ်ဆူၣ်သးဆူၣ်လၢကအုၣ်အသး, ဒီးဒ်န့ၣ်အသိးန့ၣ်န့ၣ် လၢပှၤလၢပခိၣ်ဃၢၤအဂီၢ် ဒုးသဘျ့ထီၣ်က့ၤဝဲ, ဒီးဒ်န့ၣ်အသိးန့ၣ် ကဟုကယာ်ဝဲလီၤ. အဃိဒီးတနံၤညါအံၤသ့ၣ်နီၣ်ထီၣ်က့ၤကစၢ်ယွၤကလုၢ်ကထါ မ့ၢ်တၢ်လၢအရ့ဒိၣ်မးန့ၣ်လီၤ. မ့ၢ်ဝံၤနမ့ၢ်သ့ၣ်ညါဒီး ဒုးအိၣ်ထီၣ်တၢ်အုၣ်သး လၢနကအုၣ်သးပှၤလၢနခိၣ်နဃၢၤသ့ၣ်တဖၣ်အဂ့ၢ်န့ၣ်တက့ၢ်. ဒီးဒ်န့ၣ်အသိးန့ၣ် ပှၤလၢပခိၣ်ပဃၢၤ ဒီးတၢ်သဘျ့, ဒီးဒ်န့ၣ်အသိးန့ၣ် ကဟုကယာ်ကွၢ်ထွဲအီၤန့ၣ်တက့ၢ်. အဝဲအံၤန့ၣ် တမ့ၢ်ဝဲဒၣ် separate topic ဘၣ်နီၤ. တၢ်အဝဲ တၢ်လွံၢ်ဖျၢၣ်ယဲၢ်ဖျၢၣ်အံၤန့ၣ် အဝဲမၤတၢ်ဒ်သိးသိးလီၤ. ဒီးဒ်န့ၣ်အသိးန့ၣ်န့ၣ် အဝဲဖဲနဖးကစၢ်ယွၤကလုၢ်ကထါန့ၣ် န learn about Jesus. Yes, when we read the Bible မ့ၢ်ဧါ, အဝဲန့ၣ် we learn about Jesus. When we know Jesus, now we became his witness. နကဲထီၣ်ဝဲဒၣ်ပှၤအုၣ်သးလီၤ. နကဲထီၣ်ပှၤအုၣ်သးလီၤ. အဃိန့ၣ်ဒီး ဖဲလၢကိၣ်သၣ်ဖၠူၣ်မၤန့ၢ်ကစၢ်ယ့ၣ်ၡူးခရံာ်န့ၣ် သးစီဆှံမ့ၢ်ဝံၤ ယဘၣ်သးအုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်, ယဘၣ်သးတဲကစၢ်ယ့ၣ်ၡူးခရံာ်အဂ့ၢ်, ယဘၣ်မၤသးမၤန့ၢ်ပပှၤကလုာ်သ့ၣ်တဖၣ်လၢတသ့ၣ်ညါထူသ့ၣ်ညါယွၤဘၣ်. အဝဲန့ၣ်န့ၣ် သးစီဆှံဟဲလီၤလၢအပူၤလၢဝဲဖးကစၢ်ယွၤကလုၢ်ကထါအဃိန့ၣ်လီၤ. အဃိန့ၣ်ဒီး ဖဲဖဲအံၤန့ၣ် ကဲထီၣ်ပှၤအုၣ်သးန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် we love our neighbors through Jesus. ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပအဲၣ်ပှၤလၢပဃၢၤ, we have freedom. ပအိၣ်ဒီးတၢ်သဘျ့, ဒီးဒ်န့ၣ်အသိးန့ၣ် because of God's love, ခီဖျိလၢကစၢ်ယွၤအတၢ်အဲၣ်, we care for others. နအိၣ်ဒီးကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ် နအဲၣ်ဒိးကဟုကယာ်ပှၤန့ၣ်လီၤ. ပှၤဖိသ့ၣ်ဝဲၢ်သ့ၣ်ဧၢ, တနံၤညါအံၤ နမ့ၢ်က့ၤလၢနဟံၣ်န့ၣ် နက့ၤကွၢ်စၢ်ဝါ, နက့ၤက့ၤကွၢ်မနုၤလဲၣ်. တၢ်တထံၣ်န့ၣ် ကွၢ်ဆိနခီၣ်ဖံးလီၢ်န့ၣ် အိၣ်ဒီကတရံးညါ, တဖုဘၣ်, ဒိးတလၢာ်လၢၤဘၣ်. မ့ၢ်ဟးတဘျီဘျီန့ၣ် ဘၣ်ဟးကၠီၤတခိၣ်, ဘၣ်ဟးကၠီၤခံခိၣ်, ဘၣ်ဟးကၠီၤသၢခိၣ်, အံၤပဆိကမိၣ်ပှၤဟံၣ်တဖျၢၣ်န့ၣ် ပထီၣ်ဒံးအီၤပှၤအိၣ်ဒီဒူၣ်ညါမ့ၢ်ဝဲလဲၣ် နထီၣ်အိၣ်ခံဂၤလီၤ, ခီၣ်ဖံးညါဒီတရံး နလဲၤကွၢ်ဒီးလၢအပာ်ဝဲဒၣ်ဆ့ကၤလီၢ်န့ၣ်နီၤ, ဘၣ်မနုၤလဲၣ် တၢ်ဘၣ်ဆိၣ်ဂ့ၤမး ယအဲၣ်ဒိးတဲတၢ်ဘၣ်ဆိၣ် နလဲၤကွၢ်ဆိန့ၣ် တဘ့ၣ်တဘ့ၣ်တဘ့ၣ်ရဲၣ်လီၤဝဲညါန့ၣ် ယတဲယမါအံၤ နနံၣ်ရဲၣ်ဖးအါညါ, ဒီးနဟ့ၣ်လီၤကွံာ်ဝဲမး, လဲၤဟ့ၣ်လီၤလၢ Salvation တဲဒၣ်ပှၤကညီတၢ်ကူတၢ်ကၤ နမ့ၢ်ဟ့ၣ်လီၤ Salvation တဂၤမးထံၣ်ဘၣ်တဲဒၣ်, အဃိဒီးဝဲပာ်ဖှိၣ်ကထၢထီၣ်ဝဲဒ်န့ၣ်မး, ပာ်ဝဲ တဲမးလၢ တၢ်သ့ၣ်နီၣ်တခါမး ပကွၢ်န့ၣ်ဒီးတၢ်ကူတၢ်ကၤန့ၣ် ဘျးလီၤသးညါတခါ တခါတခါဒီဒူၣ်ညါ, အဃိဒီးယမၤလိသ့သးမနုၤလဲၣ်န့ၣ် ယမ့ၢ်ပှ့ၤဝဲဒၣ်ဆ့ကၤအသီတဘ့ၣ်န့ၣ်န့ၣ်, ဆ့ကၤလၢအလီၢ်လံၤလၢယကၤသ့ဒံးဂ့ၤဒံး, ယလဲၤဟ့ၣ်လီၤဝဲဒၣ် မၤဘူးဒ်သိးပှၤကကၤဘၣ်ဒံးတဆီ မၤလိသ့သးကန့ၣ်မး, အဃိဒီးတနံၤညါအံၤန့ၣ် နက့ၤကွၢ်က့ၤဝဲဒၣ် သ့ၣ်နီၣ်ထီၣ်က့ၤ နဖီမ့ၤ တနံၤညါအံၤန့ၣ် နမ့ၢ်အိၣ်ဒီဒူၣ်ညါ ကသူအိၣ်ဒီဒူၣ်ညါ နအီၣ်တလၢၤဘၣ်နတၢၤကွံာ်လီၤ. တနံၤညါအံၤန့ၣ် ပှၤဟုဖၢလီၤကအိၣ်ဝဲဒၣ်အါမးလၢထံလီၢ်ကီၢ်ပူၤလီၤ. ယက့ၤ mission ပှဲၤထီၣ်ဃုဘျီနွံဘျီလံ. ယကွၢ်ပှၤကလုာ်သ့ၣ်တဖၣ် ယသးဘၣ်ဒိဒိၣ်မး. အဝဲသ့ၣ်အီၣ်တၢ်အီတၢ်န့ၣ် တၢ်တိတယၢၤဘၣ် သိချါဖိအီၤဒီးတအိၣ်ဘၣ်, ဒီးယသ့ၣ်နီၣ်ထီၣ်က့ၤအီၤ တၢ်ဝဲအံၤန့ၣ် ယအီၣ်မ့ၢ်တလၢာ်ဘၣ်န့ၣ် လၢပှၤပိာ်မုၣ်သ့ၣ်တဖၣ်န့ၣ် ယကပာ်လၢပှၤသ့ၣ်တဖၣ်န့ၣ်အဂီၢ်. အဝဲမ့ၢ်ဒၣ်တၢ်သးခုကစီၣ်ဒီးတၢ်ခုကယာ်, အဝဲနဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အဃိဒီး နန့ၢ်ဘၣ်တၢ်အဲၣ်ဝဲလၢနကခုကယာ်က့ၤအဝဲသ့ၣ်, နကဟ့ၣ်ဝဲသ့ၣ် freedom, နကဟ့ၣ် နကနီၤဟ့ၣ် နတၢ်အဲၣ်ဆူအဝဲသ့ၣ်အိၣ်လၢ ခီဖျိလၢနတၢ်အုၣ်အသးန့ၣ်လီၤ. အဃိန့ၣ်ဒီး ပှၤဖိသ့ၣ်ဝဲသ့ၣ်ဧၢ, တၢ်တၢတဘီ လၢယအဲၣ်ဒိးဒုးဖုသ့ၣ်နီၣ်ထီၣ်က့ၤန့ၣ် power comes first. အဝဲအံၤမ့ၢ်ဒၣ် တၢ်စိတၢ်ကမီၤန့ၣ် ဟဲဆိကတၢၢ်လီၤ. လံာ်စီဆှံတတီၤညါအံၤန့ၣ်မ့ၢ်ဖးန့ၣ် တၢ်စိတၢ်ကမီၤမ့ၢ်တၢ်လၢ အဝဲအရ့ဒိၣ်ကတၢၢ်လီၤ. You will receive power when the Holy Spirit comes on you. နကဒိးန့ၢ်သးစီဆှံဖဲ နကဒိးန့ၢ်ဘၣ်တၢ်စိတၢ်ကမီၤ ဖဲသးစီဆှံဟဲလီၤလၢနလိၤဝံၤလီၤ. အဃိဒီးတၢ်စိတၢ်ကမီၤန့ၣ် ကဘၣ်ဟဲဆိန့ၣ်လီၤ. ပှၤပုၢ်သ့ၣ်ဝဲသ့ၣ်ဧၢ, တၢ်စိတၢ်ကမီၤကအိၣ်ဒီးနၤန့ၣ် နကဘၣ်လဲၤန့ၢ်ဖဲလဲၣ်. နကဘၣ်ပာ်စီဆှံနသးလီၤ. နကဘၣ်ဘါထုကဖၣ်လီၤ. ဖုသရၣ်ယူဒၤသး ဘါထုကဖၣ်, ဘါထုကဖၣ်, ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်တၢ်ဖီၣ်အီၤ, ဘၣ်တၢ်ဖၢလီၤလၢဆၢပူၤ ယဖးကွၢ်အဂ့ၢ်န့ၣ် upside down မး, အဝဲ ပှၤဘျးခိၣ်လီၤလးအီၤကဲအံၤ, ဒီးဖဲန့ၣ်န့ၣ် တဲဝဲဒၣ်တၢ်နၢတမုာ်ဘၣ်နီၤ, တၢ်နၢတမုာ် တၢ်နၢတယုၢ်ဘၣ်, တကၠိဖိတကၠိဖိန့ၣ် ပှၤကိးပသူသီၣ် ပှၤဟဲပာ်လီၤသးသီၣ်, ဒီးဖဲန့ၣ်န့ၣ် တဲဒၣ်ဒ်သိးဒီးသးတူၢ်ကန့ၢ်အဂီၢ်န့ၣ် သးဖးလံာ်စီဆှံတဆၢတဆၢ, အဝဲသးရိးက့ၤလံာ်စီဆှံတဆၢတဆၢဒီးသးလဲၤခီဖျိဒ်န့ၣ်လီၤ. ဒ်န့ၣ်အသိးန့ၣ် အဝဲအမါဆိးက့ အဝဲနုၢ်ထံတအိၣ်ဘၣ်, ဘၣ်ဟးဃု အဝဲတၢ်ကီတၢ်ခဲဖးဒိၣ်ညါလီၤ. အဃိဒီးတနံၤညါအံၤန့ၣ် သ့ၣ်နီၣ်ထီၣ်က့ၤ, သ့ၣ်နီၣ်ထီၣ်က့ၤ သရၣ်ယူဒၤသးအဂ့ၢ်အကျိၤ, အဝဲဒိးန့ၢ်သးစီဆှံတၢ်စိတၢ်ကမီၤ, တၢ်စိတၢ်ကမီၤလီၤ. အဝဲတလဲၤလၢတၢ်သယုၢ်သညါ we don't go out alone, တမ့ၢ်လၢပလဲၤတဂၤဘၣ်. တၢ်စိတၢ်ကမီၤအိၣ်ဒီးပှၤလၢနကတဲတၢ်သးခုကစီၣ် လၢနကမၤတၢ်သးခုကစီၣ်, ကစၢ်ယွၤဟ့ၣ်လီၤနၤလၢနပူၤ ခီဖျိလၢသးစီဆှံအစိကမီၤလီၤ. အဝဲမၤဝဲလီၤ. တူၢ်ဆါသးတနံၤဘၣ်တနံၤ လၢတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. We don't speak alone. နတၢ်စံးတၢ်ကတိၤသ့ၣ်တဖၣ်ခဲလၢာ်န့ၣ် ကအိၣ်ဒီးအထူးအစီလၢကစၢ်ယွၤကဒုးတဲနၤ, ကစၢ်ယွၤဒုးတဲနၤ, ကစၢ်ယွၤကမၤစၢၤနၤလၢနတၢ်အိၣ်မူပူၤလီၤ. အဃိန့ၣ်ဒီး we don't live the Christian life alone. တမ့ၢ်ပအိၣ်သယုၢ်ပအိၣ်သညိဘၣ်. God give us power from heaven. ကစၢ်ယွၤကဟ့ၣ်နၤတၢ်စိတၢ်ကမီၤလီၤ. ပှၤပုၢ်သ့ၣ်ဝဲသ့ၣ်ဧၢ, တနံၤညါအံၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်ဒီဒူၣ်ညါလီၤ. ဒီဒူၣ်ညါ ပကဃ့သးစီဆှံအစိကမီၤ, ဒီး power ကအိၣ်ဒီးပှၤ လၢပကကဲထီၣ် ပှၤလၢ တဲတၢ်သးခုကစီၣ် ဒီးပှၤလၢအမၤန့ၢ်တၢ်သးခုကစီၣ်န့ၣ်တက့ၢ်. အဃိန့ၣ်ဒီး ဖဲလၢ 5 မိၤၡ့ ခိၣ် 4 အဆၢဖိ 11 န့ၣ် အဝဲကစၢ်ယွၤတဲတၢ် တဲဝဲဒၣ်ဒ်အံၤ, တဲဝဲဒၣ် မတဂၤတ့ပှၤကညီအကိာ်ပူၤလဲၣ်. ယွၤစံးဘၣ်အီၤ, မတၤတ့ပှၤကညီအထးခိၣ်လဲၣ်. စီၤမိၤၡ့ကတဲ, ယမၤတသ့ဘၣ်, ယမၤတဘၣ်ဘၣ်, ယကိာ်ပူၤအံၤဃၢလီၤ, မတဂၤတ့လဲၣ်, ယတ့လီၤ, တမ့ၢ်ဧါ. အဃိဒီး ဖဲလၢနဒိးန့ၢ်တၢ်စိတၢ်ကမီၤန့ၣ်န့ၣ် ပှၤပုၢ်သ့ၣ်ဝဲသ့ၣ်ဧၢ, နတအိၣ်ဃိဒိလၢၤဘၣ်, သးစီဆှံမ့ၢ်အိၣ်ကအီၣ်တၢ်ဒီး နကလဲၤဆူမဲာ်ညါတပတီၢ်န့ၣ်လီၤ. တၢ်ခံဘီတဘီ, ခံဘီတဘီန့ၣ်န့ၣ် be my witness. အဝဲန့ၣ်သုကကဲထီၣ်ယပှၤအုၣ်အသး, နၤနကကဲထီၣ်ကစၢ်ယ့ၣ်ၡူးခရံာ်အပှၤအုၣ်အသး. You are God family. နမ့ၢ်ကစၢ်ယွၤအဟံၣ်ဖိဃီဖိလီၤ. Jesus says, တဲဝဲဒၣ် you will be my witness. ကစၢ်ယ့ၣ်ၡူးခရံာ်တဲ နကကဲထီၣ်ယပှၤအုၣ်အသးလီၤ. သးစီဆှံလီၤလၢနလိၤဝံၤလံ, နဒိးန့ၢ်ဘၣ်တၢ်စိတၢ်ကမီၤလံ, သုကကဲထီၣ်ယပှၤအုၣ်အသးလီၤ. တၢ်တိာ်တၢ်ပာ်လီၤသးန့ၣ် မ့ၢ်တၢ်လၢပကဘၣ်ကဲထီၣ်ကစၢ်ယွၤအပှၤအုၣ်အသးန့ၣ်လီၤ. အဃိဒီး တဲဝဲဒၣ်ဒ်အံၤ, တဲပှၤဂၤ tell people about me, တဲပှၤဂၤလၢယဂ့ၢ်ယကျိၤ, share what I have done in my life, တဲကစၢ်ယွၤအဂ့ၢ်အကျိၤဒီးအမၤတၢ်ဒိၣ်လၢမုၢ်လၢယပူၤအဃိန့ၣ်ဒီး ပကဘၣ်စးထီၣ်မၤအီၤလၢသုကကဲထီၣ်ယပှၤအုၣ်အသးန့ၣ်လီၤ. ပလဲၤတၢ်မၤလိတဘျီ, အဝဲ ယတဲ ယသံကွၢ်မး ပ discuss ဝဲဒၣ် တၢ်အိၣ်ဖှိၣ်အိၣ်ဝဲဒၣ်တနီၤ ယတဲအီၤပှၤဘျၢထံန့ၣ် အိၣ်ပှဲၤဂၤလဲၣ်, တဲယၤနွံဂၤ, လဲၤလၢ youth camp မး ယလဲၤသဲလိာ်တၢ်ဖဲန့ၣ်တဘျီ, တဲဝဲဒၣ်နွံဂၤ, ဒီးလၢနွံဂၤအကျါန့ၣ်န့ၣ် အဝဲဃုဂၤန့ၣ် ဟဲဒၣ်လၢပဖိပလံၤလီၤ. မ့မ့ၢ်အဝဲတဂၤန့ၣ်ဖဲလဲၣ်, ဟဲဒၣ်လၢအဝဲတမ့ၢ်လၢခရံာ်ဖိအ background ဘၣ်လီၤ. မ့မ့ၢ်ဒ်န့ၣ်ဒီး ပမၤတၢ်သးခုကစီၣ် ကစီဒီး ပှၤလၢတထံၣ်သ့ၣ်ညါကစၢ်ယ့ၣ်ၡူးခရံာ် ဟဲက့ၤ ဒီးကဲထီၣ်က့ၤကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ယအိၣ်ဒီးတၢ်အိၣ်ဖှိၣ် ယအိၣ်ဒီးယတံၤဖိသကိးဖိလၢယ neighbor အဝဲတမ့ၢ်ခရံာ်ဖိဘၣ်, မ့ၢ်ခရံာ်ဖိဘၣ်. ဖဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ်န့ၣ် ယဟ့ၣ်အီၤ present တဘိတဘိဒီးယကွဲးဒီးလံာ်စီဆှံ, ယဟ့ၣ်အီၤတဘိတဘိ တနံၣ်တဘိ, ဒီးဖဲလၢယမ့ၢ်လဲၤအိၣ်သကိးဝဲမ့ၢ်အဲၣ်န့ၣ် ယတဲယၤကစၢ်ယ့ၣ်ၡူးခရံာ်အကလုၢ်ကထါ အဃိဒီးဟံၣ်ဖိဃီဖိခံဒူၣ်န့ၣ်န့ၣ် ကဲထီၣ်ခရံာ်ဖိလၢာ်လံ. တကဲထီၣ်ခရံာ်ဖိလၢာ်တဝၢ် အိၣ်တ့ၢ်အဝၤတဂၤတဂၤ, အဝဲအံၤမၤန့ၢ်တၢ်သးခုကစီၣ်, အဝဲအံၤမ့ၢ်ဒၣ်ပဆှၢဝဲဒၣ် အဝဲပကဲထီၣ်ဝဲဒၣ်ပှၤအုၣ်သးလၢ ပတဲကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. အဃိဒီးပှၤပုၢ်သ့ၣ်ဝဲၢ်သ့ၣ်ဧၢ, သးဆွံ အစိကမီၤကအိၣ်လၢသုပူၤ, ဒီးသုအိၣ်ဒီးတၢ်စိတၢ်ကမီၤလီၤ. ကဲထီၣ်ပှၤအုၣ်သး ဒ်ဖုသရၣ်ယူဒၤသၣ် ဒီးဖုကိၣ်သၣ်ဖၠူၣ်အသိးန့ၣ်တက့ၢ်. ဒီးဒ်န့ၣ်အသိးန့ၣ်န့ၣ် ဆူမဲာ်ညါတဘီန့ၣ် တၢ်သၢဘီတဘီန့ၣ်န့ၣ် အဝဲ start where you are, စးထီၣ်ဖဲလၢနအိၣ်အလီၢ်န့ၣ်, စးထီၣ်ဖဲနအိၣ်အလီၢ်န့ၣ်. အဝဲန့ၣ် ဘၣ်သ့ၣ်သ့ၣ်ကမ့ၢ်ဖဲယရူၤၡလ့ၣ် ဖဲမုၢ်ကီၢ်လၢ သးစူၤဟဲလီၤလၢယရူၤၡလ့ၣ်ဝံၤဒီး သုကကဲထီၣ်ယပှၤအုၣ်သးလၢယရူၤၡလ့ၣ်မ့ၢ်ဧါ, ဒီးယူဒၤ ၡၤမရံ ပတုၤလၢဟီၣ်ခိၣ်အကတၢၢ်န့ၣ် စးထီၣ်လၢယရူၤၡလ့ၣ်. တနံၤညါအံၤန့ၣ် ပမ့ၢ်ကွၢ် Jerusalem is တဲဒၣ် a state, a real city today, the modern state of Israel မ့ၢ်ဧါ. သနာ်က့န့ၣ်ဒီး Acts chapter 1 verse 8 န့ၣ် Jerusalem means today အဝဲန့ၣ်န့ၣ်မ့ၢ်ဝဲဒၣ် လၢပကၠိ, လၢပဟံၣ်, လၢပတၢ်ဖံးတၢ်မၤအလီၢ်, လၢပ church, လၢပ neighbor လီၤ. အဃိဒီး ပကစးထီၣ်တၢ်သးခုကစီၣ် လၢပဟံၣ်ပဃီ, လၢပဝဲတဂၤဘၣ်တဂၤပခိၣ်ပဃၢၤအဝဲအံၤ နစးထီၣ်ဖဲနအိၣ်အလီၢ်န့ၣ်လီၤ. တနံၣ် ယအိၣ်ဒီး planning လၢယတဲသကိးဝဲဒၣ်ဒီးပှၤတဘျုးဂၤညါ, တၢ, ယကဘါထုကဖၣ်လၢ ပှၤတဂၤအဂီၢ် တနံၣ်တဂၤလီၤ. ခံ, ယကတဲတၢ်သးခုကစီၣ် လၢပှၤလၢတသ့ၣ်ညါဘၣ် ကစၢ်ယ့ၣ်ၡူးခရံာ်တဂၤလီၤ. သၢ, ဒီးဒ်န့ၣ်အသိးန့ၣ် ယကမၤဂ့ၤထီၣ် ပှၤဝဲန့ၣ် အတၢ်အိၣ်မူအသကဲးပဝးလၢ ဒ်သိးဒီးကစံးဘျုးစံးဖှိၣ်စံးထီၣ်ပတြၢၤယွၤဒီးကသ့ၣ်ညါကစၢ်ယွၤဒီးကဟဲ လၢသရိာ်စိမိၤလၢကမၤလိ Bible study အဂီၢ်လီၤ. တနံၣ်န့ၣ်သၢဂၤလီၤ. အဝဲန့ၣ်န့ၣ် တနံၣ်န့ၣ်သၢဂၤ နမ့ၢ်စးထီၣ်အီၤ တၢ်အိၣ်ဖှိၣ်ဖိအိၣ် 300, 400, တနံၣ်န့ၣ်သၢဂၤ, တဂၤန့ၣ်သၢဂၤ, 100 န့ၣ်အဂၤ 300 လံ. 100 န့ၣ်အဂၤ 300 လံ. ပှၤကနၢ်ဟူဘၣ်တၢ်သးခုကစီၣ်န့ၣ် 100 လံ. မ့မ့ၢ်ပှၤအဂၤ 100 န့ၣ်, မ့မ့ၢ်ပှၤ 300 န့ၣ် ကနၢ်ဟူဘၣ် 300, ဒီးဒ်န့ၣ်အသိးန့ၣ် ပကမၤဂ့ၤမၤစၢၤဒီးပဘါထုကဖၣ်န့ၣ် တဘျုးဂၤညါ. အဃိန့ၣ်ဒီး ပ strategy planning လၢ mission န့ၣ် မ့ၢ်တၢ်ဂ့ၤတခါ လၢပကမၤန့ၢ်သးသမူသ့ၣ်တဖၣ်န့ၣ်လီၤ. အဃိဒီးစးထီၣ်ဖဲနအိၣ်အလီၢ်န့ၣ်တက့ၢ်. တၢ်ဆၢကတီၢ်အဂ့ၤကတၢၢ်လီၤ. သးပ့ၤနီၣ်တဂ့ၤ, သ့ၣ်နီၣ်ထီၣ်က့ၤ သရၣ်ယူဒၤသၣ်ဂုာ်ကျဲးစၢးဝဲအဂ့ၤကတၢၢ်, ဒီးပာ်လီၤတဲာ်တ့ၢ်တၢ်ဖံးတၢ်မၤသ့ၣ်တဖၣ် လၢပကမၤပဝဲန့ၣ်လီၤ. တၢ်လွံၢ်ဘီတဘီ, တၢ်လွံၢ်ဘီတဘီန့ၣ်န့ၣ် end of the earth, ပှၤလၢဟီၣ်ခိၣ်အကတၢၢ်လီၤဝဲအံၤ, လၢဟီၣ်ခိၣ်ကတၢၢ်လီၤ. Where is that today? ပကသံကွၢ် မ့ၢ်အိၣ်ဖဲလဲၣ်တနံၤညါအံၤ, အိၣ်ဖဲလဲၣ်. ပကတဲလၢမၤတၢ်အပူၤဝဲအံၤန့ၣ်, အဝဲအံၤမ့ၢ်ဝဲဒၣ် every continent, every country, every people group စးထီၣ်သးလီၤ လၢတၢ်အကတၢၢ်သ့ၣ်တဖၣ်န့ၣ်လီၤ. အဃိဒီး သ့ၣ်နီၣ်ထီၣ်က့ၤ Korea သ့ၣ်တဖၣ် အဝဲသ့ၣ်မၤတၢ်သးခုကစီၣ် ဟဲလၢဒဲကဝီၤပူၤလၢယအိၣ်ပျၢ်ခါန့ၣ်မး ယကွၢ်တၢ်အိၣ်ဖှိၣ်လၢ ကီၢ်မရၤခါန့ၣ် တဲတၢ်သးခုကစီၣ်အမၤဂီၤနံၤ မၤလါနံၤပှၤခိၣ်တ့ၢ်ဝဲဒၣ် အဝဲ တဲဝဲဒၣ်တၢ်သးခုကစီၣ် အဃိဒီး တၢ်တူၢ်လိာ်ဘူၣ်လိာ်စ့ၤလၢ အကျိၣ်အစ့သ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢကစၢ်ယွၤန့ၣ် ပှၤနၢ်ဟူဘၣ်ကစၢ်ယ့ၣ်ၡူးခရံာ်အဂ့ၢ်ဒီဒူၣ်ဒီထၢညါ လၢတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီး ပှၤပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤန့ၣ် သ့ၣ်နီၣ်ထီၣ်က့ၤ ဆူမဲာ်ညါ တ slide န့ၣ်န့ၣ် တဲဝဲဒၣ်ဒ်အံၤ ကဲ Jerusalem န့ၣ် Samaria န့ၣ် အိၣ်ဖဲလဲၣ်တနံၤညါအံၤန့ၣ် ပကသ့ၣ်နီၣ်ထီၣ်က့ၤ ဒီးတၢ်လၢ Judea န့ၣ် အဝဲ southern region including Jerusalem, မ့ၢ် Samaria န့ၣ် Samaria န့ၣ် central region between north and south Israel အဝဲန့ၣ်လၢ geography လၢဟီၣ်ခိၣ်ဂီၤပူၤန့ၣ် သနာ်က့ဒီးတနံၤညါအံၤန့ၣ် ပတဲလၢမနုၤလဲၣ်န့ၣ် သ့ၣ်နီၣ်ထီၣ်က့ၤ people near you but different from you အိၣ်ဘူးဒီးနၤလီၤ သနာ်က့ဒီး တဒ်သိးဒီးနၤဘၣ် neighborhood country အဝဲန့ၣ်ထီၣ်တဆီဘၣ်တဆီ ဒီးဒ်န့ၣ်အသိးန့ၣ် people with different big background အ background သ့ၣ်တဖၣ်န့ၣ် အ different ဒီးနၤ တဒ်သိးဘၣ်န့ၣ်လီၤ. အဃိန့ၣ်ဒီး တနံၤညါအံၤန့ၣ် သ့ၣ်နီၣ်ထီၣ်က့ၤ ၡၤမရံ ဝဲယရူၤၡလ့ၣ်, ယူဒၤ, ၡၤမရံ ပတုၤလၢဟီၣ်ခိၣ်ကတၢၢ် စးထီၣ်မၤအီၤဖဲနအိၣ်အလီၢ်န့ၣ်တက့ၢ်. ယအဲၣ်ဒိးပာ်တ့ၢ်တၢ်ကတိၤလၢခံလၢကိၣ်သၣ်ဖၠူၣ်အဂ့ၢ်တစဲးဒံးလီၤ. ကဲ a brief historical background ဝဲအံၤနီၤ, ဖဲလၢအဝဲအိၣ်ဖျဲၣ်ဝဲဒၣ် 1778 လၢ in Burma, Myanmar, အဝဲကဲထီၣ်ဝဲဒၣ်ပှၤခရံာ်ဖိခီဖျိလၢသရၣ်ယူဒၤသၣ်လီၤ. Adoniram Judson အဝဲကဲထီၣ်ဝဲဒၣ်ပှၤခရံာ်ဖိ အဝဲ convert ဝဲဒၣ် ဒီးကဲထီၣ်ဝဲဒၣ်ပှၤခရံာ်ဖိ ဒီးကဲထီၣ်ဝဲဒၣ် အဝဲကစၢ်အခ့အပှၤတဂၤန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် အဝဲဘျၢထံဝဲဒၣ်ဖဲလၢ လါမ့ၤ 16 သီ 1828, 28 ဖဲလၢအသးအိၣ် 50 လံ, သးအိၣ် 50 လံ. နဆိကမိၣ်ပှၤတဂၤသးအိၣ် 50, ဒီးဒ်န့ၣ်အသိးန့ၣ်န့ၣ် အဝဲ ဖဲလၢသးအိၣ် 62 နံၣ်န့ၣ် အဝဲစူးကွံာ်သးလီၤ. တဲနၤ 62 နံၣ် အဃိဒီးအတၢ်အိၣ်မူန့ၣ် အကဲထီၣ်ပှၤခရံာ်ဖိန့ၣ်အိၣ်ဝဲဒၣ် 12 နံၣ်န့ၣ်လီၤ. ပှၤတဂၤလၢပှၤပာ်ပနီၣ်လၢပှၤအၢပှၤသီ, ခံခါတခါ ပှၤတဂၤပှၤပာ်ပနီၣ်လၢပှၤတသ့လံာ်ဘၣ်, ကွဲးလံာ်ဖးလံာ်တဘၣ်ဘၣ်, ပှၤကညီကျိာ်ဒၣ်လဲာ်န့ၣ် မၤတဘၣ်ဘၣ်. သၢခါတခါ ပှၤ control ကီဒိၣ်မးလၢပှၤကသဲၣ်လိအီၤ, ပှၤဆါအီၤဒ်သိးကုၢ်တဂၤလီၤ. အပှ့ၤတအိၣ်ဘၣ်, အပှ့ၤ 10 ဘျဲၣ်လီၤ. အပှ့ၤတအိၣ်နီတစဲးဘၣ်. ပှၤမ့ၢ်ဆါပှၤ 10 ဘျဲၣ်န့ၣ် တဂၤမးတဆါလီၤပသးဘၣ်. ပှၤဒ်အံၤတဂၤန့ၣ် ခီဖျိလၢသရၣ်ယူဒၤသၣ်အဃိဒီး အဝဲကဲထီၣ်က့ၤပှၤခရံာ်ဖိလၢအနံၣ် 50, 12 နံၣ်အတီၢ်ပူၤန့ၣ်န့ၣ် 1270 Baptist church members among the Karen know Jesus. အဝဲမ့ၢ်ဒၣ် တၢ်မၤဖးဒိၣ်လၢအဒိးန့ၢ်သးစီဆှံအစိကမီၤ, န့ၢ်တၢ်စိတၢ်ကမီၤလၢကစၢ်ယွၤ, တအိၣ်ဂၢၢ်အိၣ်ကျၢၤဘၣ်, စးထီၣ်လၢယရူၤၡလ့ၣ်, စးထီၣ်လၢၡၤမရံယူဒၤ, ပတုၤလၢဟီၣ်ခိၣ်အကတၢၢ်လီၤ. မုၢ်မဆါတနံၤညါ ပှၤကညီရၤလီၤသးသကုၤဆးဒးန့ၣ်လီၤ. အဃိဒီးပှၤပုၢ်သ့ၣ်ဝဲၢ်သ့ၣ်ဧၢ, ပမ့ၢ်ဒွးကွၢ်က့ၤ 12 နံၣ်အတီၢ်ပူၤန့ၣ်, တနံၣ်န့ၣ် 100 ဘျဲၣ်ညါလီၤ, မၤန့ၢ်သးသမူ. အဃိဒီး တနံၤညါအံၤန့ၣ် ယအဲၣ်ဒိးပာ်တ့ၢ်တၢ်ကတိၤလၢခံဒံးလီၤ. တၢ်ကတိၤလၢခံတစဲးန့ၣ် depend on God's power. သန့ၤနသးလၢယွၤ လၢယွၤအတၢ်စိတၢ်ကမီၤအဖီခိၣ်န့ၣ်တက့ၢ်. မ့မ့ၢ်လၢနၤ, မ့မ့ၢ်လၢယၤ, မ့တမ့ၢ် God power ဘၣ်ဒီး တန့ၢ်ဘၣ်. ပမၤန့ၢ်သးသမူသ့ၣ်တဖၣ်တသ့ဘၣ်. Share your faith. ဟ့ၣ်ခီဟ့ၣ်နီၤလီၤနတၢ်စူၢ်တၢ်နာ်. Start where you are. စးထီၣ်ဖဲနအိၣ်အလီၢ်န့ၣ်, တၢ်ဆၢကတီၢ်ဂ့ၤခဲလီၤ, တၢ်ဆၢကတီၢ်ဂ့ၤခဲလီၤ. ဖဲကိၣ်သၣ်ဖၠူၣ်စးထီၣ်ဝဲဒၣ်လၢအနံၣ် 50 လံ, 12 နံၣ်အတီၢ်ပူၤန့ၣ် 100 ဘျဲၣ်, 100 ဘျဲၣ်. Care about all people. ကဟုကယာ်အဲၣ်ပှၤကိးနီၢ်ဂၤဒဲး, ဒီးဒ်န့ၣ်အသိးအိၣ်မူဒ်ပှၤအုၣ်သးတဂၤအသိး, ဒီး support God mission. စးထီၣ်မၤတၢ်သးခုကစီၣ် ဒီး support န့ၣ်တက့ၢ်. အဝဲအံၤမ့ၢ်ဒၣ် ပသ့ၣ်နီၣ်ထီၣ်က့ၤ ပတသးပ့ၤနီၣ်ဘၣ်. ဖုသရၣ်ယူဒၤသၣ်မၤဝဲအဂ့ၤကတၢၢ်. ခဲအံၤပလီၤဖးပှဲၤတကုၤစးဒး, ပတုၤလၢဟီၣ်ခိၣ်ဒီတဘ့ၣ်ညါလီၤ. အဝဲအံၤကစၢ်ယွၤအိၣ်ဒီးအတၢ်တိာ်ပာ်လၢနဟဲဖဲအံၤန့ၣ် လၢမနုၤအဂီၢ်လဲၣ်. မ့ၢ်ဒၣ်နကကဲထီၣ်တၢ်သးခုကစီၣ်လၢပှၤအါဂၤအဂီၢ်န့ၣ်လီၤ. တၢ်သးဝံၣ်တယုၢ်စံးဝဲဒၣ်ဒ်အံၤ, လၢယခိၣ်သၢလုၢ်ပူၤ မ့ၢ်ဆါအိၣ်စ့ၢ်ကီး. နကက့ၤလၢမူခိၣ်ဘီမုၢ်န့ၣ် နဘၣ်ဆိကမိၣ်ထဲနၤတဂၤတဂ့ၤ, လၢနခိၣ်သလုးပူၤန့ၣ် မ့ၢ်ဆါအိၣ်စ့ၢ်ကီး, နမၤန့ၢ်သးသမူပှဲၤဖျၢၣ်လံလဲၣ်. ခီဖျိလၢယတဲဒ်သိးအဃိန့ၣ်ဒီး အဝဲယလီၤကွၢ် practical လၢယတဲတၢ်သးခုကစီၣ်, ဒီးအဝဲ ယက့ၤလၢထံဆၢကီၢ်ဆၢန့ၣ်, က့ၤလၢတၢ်လိာ်ကွဲအလီၢ်အိၣ်တခါ, ဖဲန့ၣ်န့ၣ် ပှၤဘှီလ့ၣ်ယီၢ်မး, ပှၤဘှီလ့ၣ်ယီၢ်အိၣ်ဝဲဒၣ်တဂၤ, ယအဲၣ်ဒိးတဲအီၤတၢ်သးခုကစီၣ်န့ၣ် အဝဲတချုးဘၣ်, အဝဲဘှီလ့ၣ်ယီၢ်လီၤ, ဘှီဘှီ, ယဘါထုကဖၣ်ကစၢ်သးဘိယွၤ, ယအဲၣ်ဒိးတဲအီၤကစၢ်ယ့ၣ်ၡူးခရံာ်အဂ့ၢ် စဲးဖိလီၤမး, ဝံသးစူၤယတၢ်ဆၢကတီၢ်, ပှၤဟဲမးဟဲ ဟဲမးဟဲ ဟဲမးဟဲ, လၢခံကစၢ်ယွၤမၤတၢ်လီၤလး. ဖဲန့ၣ်န့ၣ် ပှၤဟဲဟံးလ့ၣ်ယီၢ်လၢဘျီဒီး ယတဲအီၤ, ယအဲၣ်ဒိးတဲနၤ, ဘၣ်လၢခရံာ်အိၣ်ဖျဲၣ်, ယအဲၣ်ဒိးတဲနၤခရံာ်အိၣ်ဖျဲၣ်အဂ့ၢ်တစဲး မ့ၢ်နတူၢ်လိာ်သ့ဧါ, အါ တဲဒၣ်သ့, တဲသ့, ဒီးဖဲန့ၣ်န့ၣ် ယစးထီၣ်တဲဝဲဒၣ်ခရံာ်အိၣ်ဖျဲၣ်အဂ့ၢ်, ဒီးယစးထီၣ်တဲဝဲဒၣ်ကစၢ်ယ့ၣ်ၡူးခရံာ် တၢ်အုၣ်က့ၤခီၣ်က့ၤပှၤအဂ့ၢ်, ဒီးဖဲန့ၣ်န့ၣ် အါ ယသးပှဲၤဒီးတၢ်သူၣ်ပိၢ်သးဝးဒီး ယသးမံသးမုာ် လၢယက့ၤ holiday ဒီးယက့ၤတဘျီညါအံၤ, ယတဲဝဲဒၣ် တဂၤဝံၤတဂၤ ယထံၣ်ဒီးလၢတဂၤ ယထံၣ်လၢပယီၤဒီး ယတဲထံၣ်လၢပှၤကညီဒီး တဲထံၣ်လၢမိၢ်ထံးအီၤဒီးတဲ, အဃိန့ၣ်ဒီး အဝဲမ့ၢ်ဒၣ်ပကဲထီၣ်တၢ်သးခုကစီၣ်လီၤ. ကစၢ်ယွၤကမၤမူထီၣ်ဒၣ်ဝဲ ပမူပဒါန့ၣ် မ့ၢ်ဒၣ်ပကကဲထီၣ်ပှၤအုၣ်သးန့ၣ်လီၤ. အဃိဒီးတနံၤညါအံၤန့ၣ် ပှၤပုၢ်သ့ၣ်ဝဲၢ်သ့ၣ်ဧၢ, စးထီၣ်ဖဲနအိၣ်အလီၢ်န့ၣ်တက့ၢ်. တၢ်အိၣ်ဖှိၣ်လၢကစၢ်ယ့ၣ်ၡူးခရံာ်ပာ်လီၤဝဲန့ၣ် အဂ့ၢ်အခိၣ်သ့ၣ်န့ၣ် မ့ၢ်ဒၣ်ကမၤတၢ်သးခုကစီၣ် ကမၤန့ၢ်သးသမူသ့ၣ်တဖၣ်အါအါန့ၣ်လီၤ. အဃိဒီး ပှၤတသ့လံာ်ဘၣ်တဂၤ ဒ်အမ့ၢ်ဖုခိၣ်သၣ်ဖၠူၣ်အသိး, ပှၤတမၤလိဘၣ်လံာ်တဂၤ ဒ်ဖုသၣ်ဖၠူၣ်အသိး, တုၤလၢမၤလိထီၣ်ကွံာ်ကးဒိၣ်ခးကဝီၤဒီးသ့ထီၣ်လံာ်န့ၣ် ဖးကစၢ်ယွၤကလုၢ်ကထါဒီး ဒိးန့ၢ်တၢ်စိတၢ်ကမီၤ ဒီးကဲထီၣ်ပှၤအုၣ်သး လၢစးထီၣ်လၢတပတီၢ်ဘၣ်တပတီၢ်တုၤလၢတၢ်လၢတၢ်ပှဲၤ 12 နံၣ်အတီၢ်ပူၤန့ၣ် 1200 ဘျဲၣ်ဆိဒီး တနံၣ်အတီၢ်ပူၤန့ၣ် န့ၢ်အဖျၢၣ် 100 ဘျဲၣ်ညါ. အဃိန့ၣ်ဒီးပှၤပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤ က့ၤဆိကမိၣ်လီၤက့ၤ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဘၣ်ပှၤအါမးလီၤ. ဒ်သိးဒီးပကကဲထီၣ်တၢ်သးခုလၢပှၤဂၤအဂီၢ်န့ၣ် မ်ပသုတသးပ့ၤနီၣ်တဂ့ၤ. ဆိပမိၢ်ပပၢ်ဖံဖုမၤတ့ၢ်ဝဲအသိးန့ၣ်, ဒီးဒ်န့ၣ်အသိးန့ၣ်န့ၣ် တနံၤညါအံၤန့ၣ် လံာ်မၤတၢ်ဒုးဖုသ့ၣ်နီၣ်ထီၣ်က့ၤပှၤ မ်ပကစးထီၣ်န့ၣ်တက့ၢ်. ပဝဲတနီၤနီၤန့ၣ် ပစးထီၣ်လၢယရူၤၡလ့ၣ်လီၤ. ပတထီၣ်လီၤဆူမဲာ်ညါနီတဘျီလၢၤဘၣ်. အိၣ်ကတၢၢ်သးဖဲန့ၣ်လီၤ. အဃိဒီး ပကဘါထုကဖၣ်အါအါ, ဒီးပကထီၣ်တဆီဘၣ်တဆီ ဒ်သိးဒီးပကမၤန့ၢ်သးသမူအါအါန့ၣ်တက့ၢ်. လၢတၢ်အိၣ်ဖှိၣ်အပူၤန့ၣ်န့ၣ် ပအိၣ်ဒီး အဝဲလၢယအိၣ်န့ၣ်မး, ယအိၣ်န့ၣ် ပရဲၣ်လီၤဝဲဒၣ် အဝဲ အ strategy န့ၣ် အိၣ်ဝဲဒၣ်ခံခါသၢခါ, connect pastor, အဝဲကဘၣ် connect ဝဲဒၣ်ဒီးပှၤဟဲသီ, share pastor ကဘၣ် share ဝဲဒၣ် gospel, ဒီးဒ်န့ၣ် music pastor ခီဖျိလၢတၢ်သူၣ်ဝံၣ်သးဆၢဒုးအိၣ်ထီၣ် group, senior pastor လၢယမ့ၢ် Karen ကီၤလၤဝါ senior pastor, ပအိၣ်ဒီးပမူပဒါသ့ၣ်တဖၣ်, အဃိဒီး တနံၣ်ဘၣ်တနံၣ်ဘၣ်တနံၣ်န့ၣ်န့ၣ် ပအိၣ်ဖဲ church ဝဲန့ၣ်န့ၣ် ပထံၣ်ဘၣ်လၢ ပှၤတဲကီၤလၤဝါ church န့ၣ် လီၤစှၤ လီၤစှၤလီၤ သနာ်က့ဒီးပအိၣ်န့ၣ် တလီၤစှၤဘၣ်. အါ ဖးအါညါ, အဝဲသ့ၣ်မၤဝဲဒၣ်အ strategy တခါဘၣ်တခါ လၢကဟုကယာ် care pastor ဒီး connect pastor, share pastor တခါဘၣ်တခါအဃိန့ၣ်ဒီး ပထံၣ်ဘၣ်လၢ တၢ်ဂုၤထီၣ်ပသီသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိဒီး တၢ်အိၣ်ဖှိၣ်ဖိသ့ၣ်တဖၣ်ခဲလၢာ်လၢတနံၤညါအံၤ သ့ၣ်နီၣ်ထီၣ်က့ၤ သးပ့ၤနီၣ်တဂ့ၤ, မ်ပကမၤသကိးတၢ်သးခုကစီၣ် သ့ၣ်နီၣ်ထီၣ်က့ၤလၢယခိၣ်တလုာ်ပူၤန့ၣ် မ်ပကကွဲပှၤလၢအန့ၢ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ်တက့ၢ်. ဖဲလၢ အဝဲသရၣ်ဖးဒိၣ်တဂၤ အဝဲဘိကသံအဆၢကတီၢ်လီၤ. ကစၢ်သးဘိယွၤဧၢ, ခဲအံၤယကသံလီၤ, ယကသံလီၤ, ယကသံလီၤ. အဝဲဆိကမိၣ်လၢအသးပူၤန့ၣ် ယကသံလီၤ, ယကသံလီၤ. ဝံသးစူၤမၤစၢၤယၤ, ယမ့ၢ်သံန့ၣ် ယကထံၣ်ဘၣ်ဒၣ်ဝဲနမဲာ်, ယကထံၣ်ဘၣ်ဒၣ်ဝဲနမဲာ်, ဒီးဒ်န့ၣ်အသိး ယကတုၤဘၣ်လၢနဂီၤထံးန့ၣ်တက့ၢ်. ဒီးယကထံၣ်ဘၣ်စ့ၢ်ကီးပှၤလၢယတဲတၢ်သးခုကစီၣ်သ့ၣ်တဖၣ်န့ၣ် ကကဲထီၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ကတုၤဘၣ်လၢမူခိၣ်ဘီမုၢ်အဂီၢ်န့ၣ်တက့ၢ်. ပှၤပုၢ်သ့ၣ်ဝဲၢ်သ့ၣ်ဧၢ, ကစၢ်ယွၤပာ်မူနၤလၢတနံၤညါအံၤ လၢနကထံၣ်ဘၣ်ကစၢ်ယ့ၣ်ၡူးခရံာ်မဲာ်သကိးမဲာ်လၢဘီမုၢ်အပူၤဒီး နကထံၣ်ဘၣ်ပှၤလၢနအုၣ်နသးသ့ၣ်တဖၣ်လၢမူခိၣ်ဘီမုၢ်ပူၤန့ၣ်လီၤ. သးပ့ၤနီၣ်တဂ့ၤ, မ်ယွၤဆိၣ်ဂ့ၤဆိၣ်ဝါက့ၤအကလုၢ်ကထါဒီး ဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး.